ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်လၢအအိၣ်လၢကီၢ်မုၢ်နုာ်သ့ၣ်တဖၣ်နီၤ, ဟါလၢအဂ့ၤကိးဂၤဒဲး, တဟါညါအံၤန့ၣ် ဟဲထီၣ် live စဲၤခံတစဲးဖိမ့ၢ်နီၤ, ညီနုၢ်န့ၣ် ယဟဲထီၣ် live ဝဲဒၣ်လၢအနၣ်ရံၣ် 10 မ့ၢ်ဧါနီၤ, ခဲအံၤန့ၣ် လၢယအိၣ်လၢ Minnesota န့ၣ် အနၣ်ရံၣ် 11 လၢလံမ့ၢ်နီၤ, မ့မ့ၢ်လၢဒီပုၢ်ဝဲၢ်လၢအအိၣ်လၢကီၢ်မုၢ်ထီၣ်သ့ၣ်တဖၣ်နီၤ, လၢ Australia မ့ၢ်ဂ့ၤ, ဒီးလၢ အဝဲန့ၣ် ကီၢ်ပယီၤသ့ၣ် ယိၤကီၢ်သ့ၣ်မ့ၢ်ဂ့ၤနီၤ, နံၤလၢအဂ့ၤကိးဂၤဒဲးနီၤ. ဒီးဘၣ်သ့ၣ်သ့ၣ်ပှၤကွၢ် YouTube န့ၣ် အါတက့ၢ်ကမ့ၢ်လၢ Australia သ့ၣ်လီၤနီၤ, လၢကီၢ်ပယီၤသ့ၣ်န့ၣ် ယတထံၣ်အါဘၣ်မ့ၢ်နီၤ, အဝဲန့ၣ် ဘၣ်မနုၤဃိလဲၣ် YouTube န့ၣ် အဝဲဒၣ်အီၣ်ဝဲဒၣ် internet ပတဲတၢ်လဲၣ် အဂ့ၤအါမ့ၢ်နီၤ, အဃိသတးန့ၣ် မ့မ့ၢ်ဝဲဒၣ်ဒ်သိးကီၢ်ပယီၤန့ၣ် ယက့ၤဟါလၢညါန့ၣ်နီၤ, ယပှ့ၤဝဲဒၣ် internet န့ၣ် ပှဲၤကလးလဲၣ် တဘျီတဘျီန့ၣ်ယါနီၤ, တကလးထဲန့ၣ်နီၤ, ဘျီဒ်န့ၣ် နမ့ၢ်ကွၢ် YouTube န့ၣ် အလၢာ်ချ့မးမ့ၢ်နီၤ, အဃိသတးန့ၣ် ပှၤလၢကီၢ်ပယီၤန့ၣ် တထံၣ်လၢအကွၢ်ဝဲဒၣ် အကွၢ် YouTube အိၣ်မ့ၢ်နီၤ, လၢဝ့ၢ်ပူၤတပၤနာ်က့ လၢပှၤကညီဖိကျါန့ၣ် ယတထံၣ်လၢအကွၢ်ဝဲဒၣ် YouTube အါအါဘၣ်မ့ၢ်နီၤ, ဘၣ်ဆၣ်ဒီးနီၤ အဝဲန့ၣ် တၢ်ကစီၣ်လၢယကတဲတဟါညါအံၤအီၤဒ်န့ၣ်နီၤ, ကစးထီၣ်ဆိဝဲဒၣ်လၢအဝဲန့ၣ် တၢ်ဆူးတၢ်ဆါရၤလီၤသးအဂ့ၢ် ဒီးကပာ်ဃုာ်စ့ၢ်ကီးဝဲဒၣ် ပှၤအဝဲန့ၣ် protest နီၤ, အဝဲန့ၣ်ပှၤလီၤပြးသးလၢအဝဲန့ၣ် Melbourne မ့ၢ်နီၤ, ဒီးတနံၤညါအံၤန့ၣ်နီၤ မ့ၢ်ဝဲဒၣ်လါ September န့ၣ် 5 သီမ့ၢ်နီၤ, 2020 နီၤ, ဒီးမ့ၢ်ဝဲဒၣ် Saturday မ့ၢ်နီၤ, မုၢ်ဘူၣ်မ့ၢ်နီၤ, ဒီးခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, ဒီး အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ လၢအဝဲန့ၣ် ဝ့ၢ် Melbourne နီၤ, ဝ့ၢ် Melbourne လၢအအိၣ်ဝဲဒၣ်လၢ Victoria အဝဲန့ၣ် state မ့ၢ်နီၤ, Victoria ကီၢ်စဲၣ်လၢအဝဲန့ၣ် ကီၢ်မိၢ်ပှၢ် Australia အပူၤန့ၣ်နီၤ, တဲဝဲဒၣ်လၢတနံၤညါအံၤနီၤ Saturday မ့ၢ်နီၤ, မုၢ်ဘူၣ်မ့ၢ်နီၤ, တနံၤညါအံၤန့ၣ်နီၤ, ပၢၤကီၢ်အဝဲန့ၣ် ဖီၣ်ဝဲဒၣ်ပှၤလၢအဝဲန့ၣ် အလီၤပြးသးမ့ၢ်နီၤ လၢ rally မ့ၢ်နီၤ, ဒ်သိးအပာ်ဖှိၣ်ထီၣ်သးလၢကျဲမုၢ်ခိၣ်မ့ၢ်နီၤ, rally န့ၣ် ပာ်ဖှိၣ်ထီၣ်သးလၢကျဲမုၢ်ခိၣ် ဖီခိၣ်ဒီဒူၣ်လၢအဝဲန့ၣ် ဆန္ဒပြ ပတဲတၢ်လဲၣ် protest အဂီၢ်မ့ၢ်နီၤ, ဒီးတၢ်ကစီၣ်န့ၣ်နီၤ တဲဒၣ်လၢ ပၢၤကီၢ်လၢအဝဲန့ၣ် Australia အဝ့ၢ်လၢအမ့ၢ်ဒၣ် Melbourne န့ၣ်နီၤ, ဖီၣ်ဝဲဒၣ် ပှၤနီၤ ပှဲၤဂၤလဲၣ်အီၤဒ်တပာ်ဖျါဝဲဘၣ် နာ်က့တဲဒၣ်လၢနီၤ ပှၤဂီၢ်မုၢ်လၢအပာ်ဖျါထီၣ်သးန့ၣ်နီၤ ကအိၣ်ဝဲဒၣ်အဂၤန့ၣ် 300 ဃၣ်ဃၣ်မ့ၢ်နီၤ လၢ protest ဝဲဒၣ်နီၤ ထီဒါဝဲဒၣ် coronavirus အဝဲန့ၣ် COVID-19 တၢ်ဆါလီၤမ့ၢ်နီၤ lockdown မ့ၢ်နီၤ, ဘၣ်မနုၤဃိလဲၣ် တဲဝဲဒၣ်လၢ ဝ့ၢ် Melbourne လၢအဝဲန့ၣ် Victoria State ဖဲန့ၣ်န့ၣ်နီၤ ပဒိၣ်မၤဝဲဒၣ် lockdown န့ၣ်နီၤ ဘူးကပှဲၤထီၣ်လံမ့ၢ်နီၤ, မၤဝဲဒၣ်ခဲလၢာ်ခဲဆ့န့ၣ် 6 နွံမ့ၢ်နီၤ, ဒီးတဲဝဲဒၣ်ဘူးကပှဲၤထီၣ်လံနီၤ, လၢန့ၣ်အမဲာ်ညါန့ၣ် တဲဝဲဒၣ်ခီဖျိလၢတၢ်ဆူးတၢ်ဆါနီၣ်ဂံၢ်န့ၣ် အါထီၣ်အဃိန့ၣ်နီၤ လီၤဂာ်လၢပဒိၣ်န့ၣ်မ့ၢ် တဲဝဲဒၣ်လၢကသုးထီထီၣ်ဝဲဒၣ် lockdown အမုၢ်နံၤမ့ၢ်နီၤ, အဃိသတးန့ၣ်နီၤ ပှၤဂီၢ်မုၢ်လၢအတဘၣ်သးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်ပာ်ဖျါထီၣ်အသးလၢကျဲမုၢ်ခိၣ် ဒီးထီဒါဝဲဒၣ် အဝဲန့ၣ် COVID-19 မ့တမ့ၢ်ဒီး coronavirus တၢ်ဆါ lockdown တခါန့ၣ်လီၤ. ဒီးအဝဲန့ၣ် ပကကွၢ်စၢ်ဝဲအဝဲန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်နီၤ လၢ ထံကီၢ်န့ၣ်တဘျုးဘ့ၣ်မ့ၢ်နီၤ, ဘၣ်ဆၣ်ဒီးယက report လီၤလၢအဝဲန့ၣ်ထံကီၢ်လၢပတဲတၢ်လဲၣ် ဘၣ်ထွဲအါဒီးပှၤကညီဖိလီၤမ့ၢ်နီၤ, ဒီးအဝဲန့ၣ်လၢ Australia နီၤ Victoria State ဖဲန့ၣ်န့ၣ်နီၤ တနံၤညါအံၤန့ၣ် report ထီၣ်ဝဲဒၣ် coronavirus case အသီန့ၣ်မ့ၢ်နီၤ, တနံၤညါအံၤန့ၣ်နီၤ 81 case မ့ၢ်နီၤ, 81 new cases လၢအဝဲန့ၣ် အဝဲန့ၣ် Victoria State ဖဲန့ၣ် တမ့ၢ်လၢဝ့ၢ် Melbourne တဖျၢၣ်ဧိၤဘၣ်နီၤ, တမ့ၢ်လၢဝ့ၢ် Melbourne တဖျၢၣ်ဧိၤဘၣ်, ကဲဝဲဒၣ်လၢ state ဒီဘ့ၣ်န့ၣ်နီၤ case အသီန့ၣ် တဲဝဲဒၣ် 81 case မ့ၢ်နီၤ, ဘျီဒ်န့ၣ်နီၤ တဲဝဲဒၣ်လၢ အဝဲသ့ၣ်ဂံၢ်ဝဲဒၣ်ပှၤသံလၢအဝဲန့ၣ် coronavirus နီၤ COVID-19 တခါအံၤအဂ့ၢ်န့ၣ်နီၤ တဲဝဲဒၣ်ပှၤသံန့ၣ်နီၤ ပှၤသံဝဲဒၣ်လၢ စးထီၣ်ဝဲဒၣ်လၢလါ July တုၤလီၤဝဲဒၣ်လၢလါ August မ့ၢ်နီၤ, ဂံၢ်စးထီၣ်ဝဲဒၣ်လၢလါ July တုၤလၢလါ August န့ၣ် ပှၤသံအကျါန့ၣ်နီၤ အဂၤ 50 န့ၣ်နီၤ မ့ၢ်ဝဲဒၣ်လၢပှၤသးပှၢ် တၢ်ကွၢ်ထွဲဒၣ်ပှၤသးပှၢ်အလီၢ်မ့ၢ်နီၤ, aged care facilities မ့ၢ်နီၤ, ဒ်သိးပှၤသးပှၢ်သ့ၣ်တဖၣ်နီၤ ဒ်သိး ပတဲတၢ်လဲၣ် သးပှၢ်ဒိၣ်တလၢဒီးအဖိအဒ့ကွၢ်ထွဲအီၤတလၢတပှဲၤလၢဟံၣ်န့ၣ်နီၤ အဝဲသ့ၣ်ကလဲၤပာ်ဒၣ်လၢပှၤကွၢ်ထွဲအလီၢ်ကျဲ ဒ်သိးပှၤကွၢ်ထွဲအီၤကလၢပှဲၤအဂီၢ်မ့ၢ်နီၤ, အဃိသတးန့ၣ် ပှၤသံဝဲဒၣ်လၢတၢ်ဆူးတၢ်ဆါအကျါန့ၣ်နီၤ စးထီၣ်လၢ July ဒီး August ခံဘ့ၣ်လီၤမ့ၢ်နီၤ, July August လါခံဘ့ၣ်အတီၢ်ပူၤန့ၣ်နီၤ ပှၤသံဝဲဒၣ်ခဲလၢာ်အကျါန့ၣ် အဂၤ 50 န့ၣ် မ့ၢ်ဝဲဒၣ်လၢပှၤသးပှၢ်အဝဲန့ၣ်အိၣ်တၢ်လီၢ်မ့ၢ်နီၤ, ပှၤသးပှၢ်အဟံၣ်မ့ၢ်နီၤ, ဒီး အဝဲန့ၣ် လၢ လါ August အပူၤန့ၣ်နီၤ Victoria State အဝဲန့ၣ် ဆူၣ်ချ့မူဒါခိၣ်မ့ၢ်နီၤ ထွံၣ်ဝဲနီၤ အဝဲကွဲးဝဲဒၣ်နီၤ တဲဝဲဒၣ်လၢ Australia အဝဲန့ၣ် Victoria State န့ၣ်နီၤ မ့ၢ်ဝဲဒၣ် state ခံဘ့ၣ်တဘ့ၣ်လၢပှၤနီၣ်ဂံၢ်အိၣ်အါကတၢၢ်မ့ၢ်နီၤ second most populous state မ့ၢ်နီၤ အဝဲန့ၣ် ကီၢ်စဲၣ်ခံဘ့ၣ်တဘ့ၣ်လၢပှၤနီၣ်ဂံၢ်အိၣ်အါကတၢၢ်နီၤ ဘျီဒ်န့ၣ်နီၤ လၢတချုးတနံၤညါအံၤတုၤဒံးဘၣ် အပူၤကွံာ်တနံၤန့ၣ်နီၤ တဲဝဲဒၣ်လၢ case အသီလၢ ပှၤ report ထီၣ်န့ၣ် အိၣ်ဝဲဒၣ် 113 မ့ၢ်နီၤ case အသီန့ၣ်လၢမဟါကတနံၤ တနံၤညါအံၤန့ၣ် အသီန့ၣ် 81 case မ့ၢ်ဧါ ဒီးမဟါကတနံၤန့ၣ် Friday မ့ၢ်နီၤ ပတဲပၣ်မး Friday န့ၣ်နီၤ case န့ၣ် 113 case ဘျီဒ်န့ၣ်နီၤ ပှၤသံန့ၣ် 15 ဂၤနီၤ ဒီးအတဲစ့ၢ်ကီးဝဲဒၣ်နီၤ အဝဲန့ၣ် ကီၢ်စဲၣ်ဝဲန့ၣ် capital လၢမ့ၢ်ဒၣ် Melbourne န့ၣ်နီၤ တဲဝဲဒၣ် အမၤဝဲဒၣ် lockdown န့ၣ် ဘူးကပှဲၤထီၣ်ဝဲဒၣ် 6 နွံလံမ့ၢ်နီၤ ဘၣ်ဆၣ်ဒီးနီၤ တဲဝဲဒၣ်လၢ Thursday နီၤ လၢ Thursday အပူၤန့ၣ်နီၤ ခိၣ်နၢ်ဘၣ်မူဘၣ်ဒါသ့ၣ်တဖၣ်န့ၣ်နီၤ တဲဝဲဒၣ်လၢ ခီဖျိလၢ case နီၣ်ဂံၢ်အါထီၣ်ဒီးပှၤသံအါထီၣ်အဃိန့ၣ်နီၤ အဝဲသ့ၣ်အဲၣ်ဒိးသုးထီထီၣ်ဝဲဒၣ်အဝဲန့ၣ် lockdown မ့ၢ်နီၤ ဘၣ်ဆၣ်ဒီးနီၤ ပှၤ protest သ့ၣ်တဖၣ်န့ၣ်နီၤ ပာ်ဖျါထီၣ်အသးလၢအဝဲန့ၣ်ထီဒါဝဲဒၣ်တၢ်အံၤနီၤ ဒီးလၢတၢ်ကစီၣ်ဖဲအံၤလၢအဖီလာ်ဝဲန့ၣ် လီၤဘၣ်ယၤပာ်ဖျါထီၣ်အါဝဲဒၣ်လၢ Okay လၢ Victoria Police Okay နီၤ အဝဲန့ၣ်တဲဒၣ်နီၤ police ပၢၤကီၢ်လၢအဝဲန့ၣ် Australia တၢ်လီၢ်လၢအဘၣ်ဒၣ် coronavirus အါကတၢၢ်အလီၢ်လၢအမ့ၢ်ဒၣ် Victoria န့ၣ်နီၤ အဝဲသ့ၣ်န့ၣ်နီၤ ပၢၤကီၢ်သ့ၣ်တဖၣ်မ့ၢ်နီၤ ဂၢ်ဝဲဒၣ်ပှၤတဖၣ်အခံလၢဒ်သိး သုတပာ်ဖှိၣ်ထီၣ်သးအါတဂ့ၤ ဒီးသုတဟဲဝဲဒၣ်လၢအဝဲန့ၣ် rally မ့ၢ်နီၤ လၢပှၤပာ်ဖှိၣ်ထီၣ်သးအလီၢ်တဂ့ၤမ့ၢ်နီၤ ဒီးတဲဝဲဒၣ်နီၤ တုၤလၢခဲအံၤန့ၣ်နီၤ လၢထံကီၢ်ဒီဘ့ၣ်နီၤ လၢကီၢ် Australia ထံကီၢ်ဒီဘ့ၣ်န့ၣ်နီၤ ပှၤသံဝဲဒၣ်လၢ COVID-19 အဃိန့ၣ် အိၣ်ဝဲဒၣ်လၢ ထီၣ်ဘးဝဲဒၣ်လၢ 748 မ့ၢ်နီၤ 748 နီၤ ဒီး အဝဲန့ၣ်လၢဝ့ၢ် Melbourne ဖဲန့ၣ်န့ၣ်နီၤ တၢ်မၤဃံးထီၣ်တၢ်မ့ၢ်နီၤ restriction န့ၣ်နီၤ ပၣ်ဃုာ်ဝဲဒၣ်ဒီး night curfew မ့ၢ်နီၤ ဒ်သိးတၢ်ပာ်ဝဲဒၣ် တၢ်ဆၢကတီၢ်အဝဲန့ၣ် limit လၢ တၢ်ဆၢကတီၢ်မ့ၢ်တုၤဖဲအံၤဖဲန့ၣ် နဟးထီၣ်တသ့ဘၣ်ဒ်န့ၣ်မ့ၢ် night curfew နီၤ ဘျီဒ်န့ၣ် အဝဲန့ၣ်မၤဝဲဒၣ်ဒ်သိးလၢ ကမၤလီၤစှၤဝဲဒၣ် တၢ်ဆါဃၤရၤလီၤသးအါထီၣ်မ့ၢ်နီၤ ဒီးတနံၤညါအံၤန့ၣ်နီၤ တဲဒၣ်လၢပၢၤကီၢ်ဖီၣ်ဝဲဒၣ်ပှၤလွံၢ်ဂၤမ့ၢ်နီၤ လၢပှၤဟဲပာ်ဖျါထီၣ်သးန့ၣ် rally လၢ Melbourne ဖဲန့ၣ် ပာ်ဖီၣ်ဝဲဒၣ်ပှၤလွံၢ်ဂၤ ဘၣ်မနုၤဃိလၢနီၤ တဲဝဲဒၣ်လၢအဝဲသ့ၣ်တပာ်ဝဲဒၣ် mask နီၤ တၢ်ပာ်ဘၢနးဒ့ဒီးကိာ်ပူၤတခါန့ၣ်ဘၣ် ဒ်န့ၣ်အသိးနီၤ တဲဝဲဒၣ်လၢ အဝဲသ့ၣ်တဖၣ်န့ၣ် ပတဲတၢ်လဲၣ် အဝဲန့ၣ် တမၤဝဲဒၣ် distance ဘၣ်မ့ၢ်နီၤ တၢ်ဒ်သိးယံာ်မ့ၢ်ဧါ ဒ်သိး တၢ်ဆူးတၢ်ဆါလီၤန့ၣ်နီၤ အဝဲန့ၣ် ဆူၣ်ချ့မူဒါခိၣ်ဖးဟ့ၣ်ဂံၢ်ဘါဝဲဒၣ်လၢ ပတဘၣ်အိၣ်ဘူးဘူးတံၢ်တံၢ်ဘၣ်နီၤ ပမ့ၢ်အဝဲန့ၣ်အိၣ်န့ၣ် ပဘၣ်ပာ်ဝဲဒၣ်ဒ်စၢၤန့ၣ် 6 ပ့ၣ်မ့ၢ်ဧါနီၤ 6 feet မ့ၢ်ဧါနီၤ 6 ပ့ၣ်နီၤ အဝဲန့ၣ် ဒီးအဝဲသ့ၣ်ဒီးဒ်န့ၣ် ပှၤလဲၤပာ်ဖျါထီၣ်သ့ၣ်တဖၣ်န့ၣ်နီၤ တမၤပိာ်ထွဲဒၣ်တၢ်သိၣ်တၢ်သီတၢ်ဘျၢဘၣ်မ့ၢ်နီၤ အဃိသတးန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် Australia မ့ၢ်နီၤ ဒီးတမ့ၢ်ထဲလီၤလၢအဝဲန့ၣ် ကီၢ် Australia ဘၣ်နီၤ နမ့ၢ်ကွၢ်ဝဲဒၣ်လၢအဝဲန့ၣ် Brazil နီၤ Brazil ဒီးကီၢ်လၤသူကီၢ်နီၤ အဝဲန့ၣ် ကီၢ် Australia န့ၣ်နီၤ လၢအဝဲသ့ၣ်ထံကီၢ်ပူၤန့ၣ် နီၣ်ဂံၢ်မ့ၢ်အါထီၣ်ဒၣ်ကယဲၢ်နီၤ မ့ၢ်ထိၣ်တြီၤဒီးဟီၣ်ခိၣ်ဒီဘ့ၣ်န့ၣ် နီၣ်ဂံၢ်န့ၣ်စှၤဒ်လီၤမ့ၢ်နီၤ ခဲအံၤန့ၣ် ဟီၣ်ခိၣ်ဒီဘ့ၣ်န့ၣ်နီၤ ထံကီၢ်လၢအဘၣ်ဝဲဒၣ် coronavirus တၢ်ဆါအါကတၢၢ်ဒီးအသံအါကတၢၢ်န့ၣ် တၢတဘ့ၣ်န့ၣ် ကီၢ်အမဲရကၤမ့ၢ်ဧါနီၤ ဒီးခံဘ့ၣ်တဘ့ၣ်န့ၣ်မ့ၢ်ဝဲဒၣ် Brazil နီၤ အဃိသတးန့ၣ် Brazil ထံကီၢ်ခံဆံဘိတဘ့ၣ်န့ၣ် ပှၤသံအါစ့ၢ်ကီးလီၤနီၤ ဒီးသၢဘ့ၣ်တဘ့ၣ်န့ၣ် ကဲဒၣ်ကီၢ်လၤသူကီၢ်လၢအမ့ၢ်ဒၣ် India နီၤ ဒီးတၢ်ကစီၣ်လၢအဝဲန့ၣ် Al Jazeera ပာ်ဖျါထီၣ်ဝဲဒၣ်နီၤ ကီၢ်လၤသူကီၢ်န့ၣ်နီၤ မ့ၢ်ဝဲဒၣ်ထံကီၢ်သၢဘ့ၣ်တဘ့ၣ်လၢ အဝဲန့ၣ်ထံဖိကီၢ်ဖိလၢအဒိးန့ၢ်ဘၣ်ဝဲဒၣ် coronavirus တၢ်ဆါဃၤန့ၣ်နီၤ ထီၣ်ဘးဝဲဒၣ်လၢအဝဲန့ၣ်လွံၢ်ကကွဲၢ်ဘျဲၣ်မ့ၢ်နီၤ လွံၢ်ကကွဲၢ်ဘျဲၣ်ဒီး တမ့ၢ်တၢ်လီၤကမၢကမၣ်ဘၣ် စံးတၢ်န့ၣ် ကီၢ်လၤသူကီၢ်န့ၣ် အဝဲသ့ၣ်ထံဖိကီၢ်ဖိနီၣ်ဂံၢ်န့ၣ် အိၣ်ဝဲဒၣ်လၢ အ billion မ့ၢ်နီၤ အိၣ်ဝဲဒၣ်လၢ ပ ပတဲတၢ်လဲၣ် အကဘီညါမ့ၢ်နီၤ. အဃိသတးန့ၣ်နီၤ အဝဲသ့ၣ်ထံဖိကီၢ်ဖိန့ၣ် ဘၣ်ဝဲဒၣ်လၢတနံၤညါအံၤနီၤ အဝဲန့ၣ် Saturday န့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ ထံဖိကီၢ်ဖိဘၣ်န့ၣ်အိၣ်ဝဲဒၣ်လွံၢ်ကကွဲၢ်ဘျဲၣ်လံနီၤ. ဒီးတဲဝဲဒၣ်လၢ 24 နၣ်ရံၣ်အတီၢ်ပူၤန့ၣ်နီၤ လၢကီၢ်လၤသူကီၢ်မ့ၢ်နီၤ India န့ၣ် case အါထီၣ်န့ၣ်အိၣ်ဝဲဒၣ် sorry, 86,432 နီၤ. အဝဲန့ၣ် 24 hours နီၤ 24 နၣ်ရံၣ်အတီၢ်ပူၤန့ၣ် case အါထီၣ်န့ၣ် 86,432 နီၤ. ဒီးအတဲဝဲဒၣ်နီၤ အဝဲန့ၣ် ပှၤသံနီၤ ပှၤသံန့ၣ်နီၤ ပာ်ဖျါထီၣ်ဝဲဒၣ်လၢ 24 နၣ်ရံၣ်အတီၢ်ပူၤန့ၣ်နီၤ 1089 နီၤ 1089 တမ့ၢ်နီၣ်ဂံၢ်လၢအစှၤဘၣ်မ့ၢ်နီၤ ဖးအါညါနီၤ. ဒ်န့ၣ်အသိးနီၤ လၢပှၤသံလၢကီၢ်လၤသူကီၢ်န့ၣ်နီၤ ခဲလၢာ်ခဲဆ့မ့ၢ်နီၤ စးထီၣ်လၢတၢ်ဆါဃၢအလီၤဒီးတုၤလၢခဲအံၤန့ၣ် အိၣ်ဝဲဒၣ် 69,561 နီၤ 69,561 နီၤ. အဝဲန့ၣ်လၢကီၢ်လၤသူကီၢ် ဒီးမ့မ့ၢ်ဝဲဒၣ်လၢ Brazil နီၤ ကီၢ် Brazil န့ၣ်နီၤ အဝဲန့ၣ် confirm cases မ့ၢ်နီၤ အဝဲန့ၣ် cases န့ၣ်နီၤ အိၣ်ဝဲဒၣ် အဝဲန့ၣ် လွံၢ်ကကွဲၢ် ခွံကလး 1,801 နီၤ 49,1,801 နီၤ အဝဲန့ၣ် cases လၢအဝဲန့ၣ် Brazil နီၤ. မ့မ့ၢ်ဒၣ်လၢကီၢ်အမဲရကၤန့ၣ်နီၤ case န့ၣ်ထီၣ်ဘးဝဲဒၣ်လၢဃုကကွဲၢ်ဘျဲၣ်လံမ့ၢ်နီၤ ဃုကကွဲၢ်ဘျဲၣ်လံ အဃိသတးန့ၣ်နီၤ ကီၢ်အမဲရကၤန့ၣ်နီၤ case န့ၣ်အိၣ်အါကတၢၢ်နီၤ. ဒီးခဲအံၤန့ၣ်နီၤ ထံကီၢ်ဒ်သိး Mexico နီၤ Mexico န့ၣ် အကဲထံကီၢ်တဘ့ၣ်လၢအအိၣ်ဘူးဒီးကီၢ်အမဲရကၤလီၤမ့ၢ်ဧါနီၤ. အဝဲန့ၣ် ကီၢ်ဆၢသ့ၣ်ဒီး အဝဲန့ၣ်ပှၤလ့ၤထီၣ်လ့ၤလိၤအါကတၢၢ် မ့ၢ်ဝဲဒၣ် Mexico ဒီးအမဲရကၤကီၢ်ဆၢန့ၣ် မ့ၢ်ဝဲဒၣ်ကီၢ်ဆၢတခါလၢ ပှၤလ့ၤထီၣ်လ့ၤလိၤအါကတၢၢ်လၢဟီၣ်ခိၣ်ချၢလီၤမ့ၢ်နီၤ နီၢ်ကီၢ်န့ၣ်. ဘၣ်ဆၣ်ဒီးခဲအံၤန့ၣ်လၢတၢ်ဆါလီၤန့ၣ် ဆိကမိၣ်သးပှၤလ့ၤထီၣ်လ့ၤလိၤသ့ၣ်ကစှၤလီၤ ဘၣ်မနုၤဃိလဲၣ် အဝဲသ့ၣ်တပျဲနုာ်လီၤလၢပှၤဟးထီၣ်က့ၤလီၤလၢဟါလိာ်ခိၣ်လိာ်ကွဲသ့ၣ်တဖၣ်ဘၣ်နီၤ ဟဲထီၣ်ကၠိသ့ၣ် ဟဲပှ့ၤအီၣ်ဒၣ်သ့ၣ်မတၤသ့ၣ်ဂ့ၤလၢၤဘၣ်မ့ၢ်နီၤ. အဝဲဟ့ၣ်လီၤတၢ်ပျဲလီၤလၢသိးအဝဲန့ၣ် သိလ့ၣ်လၢအတီဝဲဒၣ်တၢ်အီၣ်တၢ်အီသ့ၣ် ကန့ၣ်သ့ၣ်တဖၣ်လီၤမ့ၢ်နီၤ. ဒီးခဲအံၤန့ၣ်နီၤ တဲဒၣ် Mexico ထံကီၢ်န့ၣ် မ့ၢ်စ့ၢ်ကီးဒၣ်ထံကီၢ်တဘ့ၣ်လၢအကွၢ်ဆၢၣ်မဲာ်ဝဲဒၣ် အဝဲန့ၣ် COVID-19 တၢ်ဆါ နးကျါတဘ့ၣ်မ့ၢ်နီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ Mexico အပဒိၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်ထံကီၢ်န့ၣ်နီၤ တဲဝဲဒၣ်လၢ death certificate န့ၣ် တလၢလၢၤဘၣ်နီၤ. ဒီးနအိၣ်ဝဲဒၣ်လၢထံကီၢ်သ့ၣ်န့ၣ် နမ့ၢ်သံန့ၣ် ပှၤဟ့ၣ်စ့ၢ်ကီးနၤ certificate မ့ၢ်ဧါ လက်မှတ် မ့ၢ်ဧါ ပှၤသံလက်မှတ် မ့ၢ်ဧါနီၤ. နအိၣ်ဖျဲၣ်ပှၤဟ့ၣ်နၤလက်မှတ် နသံပှၤဟ့ၣ်နၤလက်မှတ်က့နီၤ. အဃိသတးန့ၣ် တဲဝဲဒၣ်လၢ death certificate န့ၣ် တလၢထီၣ်လၢၤဘၣ်မ့ၢ်နီၤ. ဒီးတဲဝဲဒၣ် အ death certificate မ့ၢ်နီၤ တၢ်သံအလက်မှတ် န့ၣ်နီၤ အလၢာ်ကွံာ်ဝဲဒၣ်န့ၣ် အိၣ်ဝဲဒၣ်လၢ အသီ 15 သီဒီးအသီ 20 ထဲန့ၣ်လံနီၤ. ဒီးခဲခဲအံၤန့ၣ်နီၤ အဝဲသ့ၣ်က့ၤ print ထီၣ်က့ၤဝဲဒၣ်နီၤ က့ၤစဲးကျံးထီၣ်က့ၤဝဲဒၣ် ပှၤသံအလက်မှတ် လၢအကကွဲၢ်သ့ၣ်တဖၣ်နီၤ. ဒီးတဲဝဲဒၣ်နီၤ နစဲးကျံးဝဲဒၣ်ပှၤသံအလက်မှတ် န့ၣ်နီၤ အဝဲသ့ၣ်ကဘၣ်မၤဝဲဒၣ် လီၤဆီမ့ၢ်နီၤ ကဘၣ်လီၤဆီဘၣ်မနုၤဃိလဲၣ် တဲဝဲဒၣ် လၢအပူၤကွံာ်န့ၣ်နီၤ ပှၤတ့န့ၢ်ဝဲဒၣ်ဒ်သိးပှၤသံလက်မှတ် အတူၢ်သ့ၣ်မတၤသ့ၣ်အိၣ်ဒီး ကဲထီၣ်က့ၤဒၣ်တၢ်ဂ့ၢ်ကီလၢအဝဲန့ၣ် ပဒိၣ်ပပှၢ်သ့ၣ်အဂီၢ်အိၣ်မ့ၢ်နီၤ ဒ်သိးပှၤတနီၤနီၤတသံဘၣ် နာ်က့ မၤန့ၢ်လက်မှတ် အတူၢ်လၢအသံဒီး လဲၤလံၣ်အီၤဝဲဒၣ် insurance လၢအသံ အကဲကဘၣ်သ့ၣ်အိၣ်နီၤ. အဃိသတးန့ၣ် ကဲဒၣ်တၢ်ဂ့ၢ်ကီ အဃိသတးန့ၣ် အဝဲသ့ၣ်ဘၣ် print ထီၣ်ဒၣ်န့ၣ် ဘၣ်မၤဝဲဒၣ် တၢ်သံအလက်မှတ် န့ၣ်မ့ၢ်နီၤ အက့ၢ်အဂီၤန့ၣ် ကဘၣ်လီၤဆီဒ်သိးပှၤမၤဝဲဒၣ်အတူၢ်သုတညီတဂ့ၤအဂီၢ်နီၤ. အဃိသတးန့ၣ် အဝဲ ခးတယၢ်စၢ်ကွၢ်နီၤ အဝဲန့ၣ် ထံကီၢ်တဘ့ၣ်အဝဲန့ၣ် ပတဲတၢ်လဲၣ် တၢ်သံအလက်မှတ် မးတလၢလၢၤဘၣ်နီၤ ပှၤသံဆံးအါလဲၣ်နီၤ. ဒီးမ့မ့ၢ်ဝဲဒၣ်လၢ Brazil မ့ၢ်နီၤ Brazil န့ၣ် တဲဝဲဒၣ်လၢ ပှၤထူလံၤဖိနီၤ Brazil ပှၤထူလံၤဖိသ့ၣ်တဖၣ်န့ၣ် အဝဲသ့ၣ်တ့ထီၣ်ဝဲဒၣ် app နီၤ app န့ၣ် အထီၣ်လၢ application မ့ၢ်ဧါနီၤ. ဒ်သိးအဝဲန့ၣ် ပမ့ၢ်သူဝဲဒၣ် Facebook န့ၣ် ပ download ဝဲဒၣ် Facebook အ app တခါန့ၣ်မ့ၢ်ဧါ အဝဲန့ၣ်ကဲဒၣ် Facebook application မ့ၢ်ဧါနီၤ. ဒ်သိးနမ့ၢ်သူဝဲဒၣ်အဝဲန့ၣ် phone ပူၤန့ၣ်နီၤ နဂဲၤလိာ်ကွဲဝဲဒၣ် game သ့ၣ်မတၤသ့ၣ် တၢ်ဒုးန့ၣ်ပှၤကိးလၢ application ဒီးညီနုၢ်န့ၣ် ပှၤကိးဝဲဒၣ်လၢအဖုၣ်န့ၣ် app နီၤ. အဃိသတးန့ၣ် တဲဝဲဒၣ်လၢအဝဲန့ၣ် ကီၢ် Brazil မ့ၢ်နီၤ လၢပှၤထူလံၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တ့ထီၣ်ဝဲဒၣ် အဝဲန့ၣ် app မ့ၢ်နီၤ application လၢက ကလူၤ trace ဝဲဒၣ် coronavirus တၢ်ဆါမ့ၢ်နီၤ. ဘၣ်မနုၤဃိလဲၣ် တၢ်ဆါတခါအံၤန့ၣ် အမ့ၢ်လီၤန့ၣ်နီၤ ပှၤမၤဝဲဒၣ်ဒ်လဲၣ် ဒ်သိးပှၤကသ့ၣ်ညါဒီးပှၤပတုာ်အီၤကသ့န့ၣ် ပှၤ trace ဝဲဒၣ်အီၤမ့ၢ်နီၤ. ဒ်သိးအပူၤကွံာ်မဟါကတယံာ်ဘၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ Minnesota ကီၢ်စဲၣ်ပူၤန့ၣ်နီၤ ပှၤဒိးန့ၢ်ဒၣ်လၢလီၤဆီဒၣ်တၢ်လၢ Southwest မ့ၢ်နီၤ လၢမုၢ်နုာ်ကလံၤထံးဖဲအံၤန့ၣ် ပှၤဒိးန့ၢ်ဒၣ်တၢ်ဆါန့ၣ်နီၤ ပှၤလူၤပိာ်ထွဲဝဲဒၣ်မ့ၢ်နီၤ ပှၤတဂၤလဲၤန့ၢ်တၢ်ဆါဖဲလဲၣ်ဖဲလဲၣ် ပှၤလူၤပိာ်ထွဲဒၣ်အကျိၤန့ၣ် တဲဒၣ် အါတက့ၢ်န့ၣ် ပှၤဒိးန့ၢ်တၢ်ဆါန့ၣ် ဟဲဝဲဒၣ်လၢ တၢ်တ့တၢ်ဖျီအမူနီၤ. အဃိသတးန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ် အဃိသတးန့ၣ် ပှၤအဝဲန့ၣ် Brazil ထူလံၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဲဝဲဒၣ် ပဒိၣ်သ့ၣ် Brazil အပဒိၣ်သ့ၣ်န့ၣ်နီၤ တမၤစၢၤအဝဲသ့ၣ်လၢလၢပှဲၤပှဲၤလၢအဝဲန့ၣ် ကဒုးဝဲဒၣ်တၢ်ဆါတခါအံၤအဂီၢ်ဘၣ်. အဃိသတးန့ၣ် အဝဲသ့ၣ်သံဝဲန့ၣ် အနီၣ်ဂံၢ်အါမး အဃိသတးန့ၣ်နီၤ ခဲအံၤန့ၣ် အဝဲသ့ၣ်တ့ထီၣ်ဝဲဒၣ် app တခါလၢကလူၤ trace ဝဲဒၣ်နီၤ ကလူၤပိာ်ထွဲဒၣ်တၢ်ဆါဒီး ခံဒီး ဒ်သိးပတုာ်ဝဲကသ့မ့ၢ်နီၤ ဒ်သိးပှၤတဂၤမ့ၢ်ဒိးန့ၢ်တၢ်ဆါဒီး လဲၤဒိးန့ၢ်ဒၣ်ဖဲလဲၣ် ဒီးလဲၤဒိးန့ၢ်ဘၣ်ဒၣ်တၢ်လီၢ်န့ၣ် ပှၤအိၣ်ပှဲၤဂၤလဲၤရၤလီၤသးဖဲလဲၣ်ဖဲလဲၣ်ဒီး ပတုာ်ဝဲကသ့အဂီၢ်မ့ၢ်နီၤ အဝဲသ့ၣ်တ့ထီၣ်ဒၣ် app မ့ၢ်နီၤ. ဒီးမဟါကအပူၤကွံာ်တယံာ်ဘၣ်န့ၣ် ယနၢ်ဟူဝဲဒၣ်လၢ အဝဲန့ၣ် Google န့ၣ် trace ဝဲဒၣ် coronavirus အဝဲန့ၣ်တၢ်ဆါနံၤမ့ၢ်နီၤ ကဘၣ်မၤဒ်လဲၣ်အီၤဒ်န့ၣ် ယတကွၢ်နုာ်လီၤလီၤတံၢ်ဘၣ် ယတၢ်မၤအါဝဲန့ၣ် စ့တဝံၤစါအါကဆိဘၣ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ လၢအဝဲန့ၣ် မ့မ့ၢ်ဒၣ်လၢဟီၣ်ခိၣ်ဒီဘ့ၣ်မ့ၢ်နီၤ ဟီၣ်ခိၣ်ဒီဘ့ၣ်ပတီၢ်ဒ်န့ၣ်နီၤ ပှၤလၢအဘၣ်မူဘၣ်ဒါ ဒ်သိးပှၤစဲအ့ဖိလၢအထိၣ်ကွၢ်ဒွးကွၢ်ဝဲဒၣ်ပှၤသံနီၣ်ဂံၢ်မ့ၢ်ဂ့ၤ တၢ်ဆါနီၣ်ဂံၢ်ရၤလီၤသးမ့ၢ်ဂ့ၤဒီး တၢ်ဆူးတၢ်ဆါဂ့ၢ်ကျိၤသ့ၣ်တဖၣ်န့ၣ်နီၤ အဝဲသ့ၣ်ဒွးကွၢ်ဝဲဒၣ်နီၤ တချုးလၢ 2020 ကတၢၢ်ဒံးဘၣ်န့ၣ်နီၤ ဟီၣ်ခိၣ်ဒီဘ့ၣ်န့ၣ်နီၤ ပှၤသံဝဲဒၣ်လၢအဝဲန့ၣ်တၢ်ဆါတတြိာ်တခါအံၤမ့ၢ်နီၤ pandemic တခါအံၤအဃိန့ၣ်နီၤ ကထီၣ်ဘးဝဲဒၣ်လၢအဝဲန့ၣ် ဘူးထီၣ်လၢခံကကွဲၢ်မ့ၢ်နီၤ တဲဝဲဒၣ် 1.7 ကကွဲၢ်စံးတၢ်န့ၣ် တကကွဲၢ်ဒီးခွံကလီၢ်မ့ၢ်နီၤ အဃိသတးန့ၣ်နီၤ တဲဘူးထီၣ်မးလၢအဝဲန့ၣ် ခံကကွဲၢ်ထဲန့ၣ်ညါနီၤ ဒီးအဝဲန့ၣ်တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢအဝဲန့ၣ် University of Washington နီၤ အဝဲန့ၣ် ဒီးအဝဲန့ၣ် ပတဲတၢ်လၢ university ဖၠၣ်စိမိကၠိသ့ၣ် အဝဲသ့ၣ်အိၣ်ဒီးပှၤစဲအ့ဖိသ့ၣ်မ့ၢ်ဧါ အဃိသတးန့ၣ် အဝဲသ့ၣ်မၤလိဝဲဒၣ်တၢ်ဆူးတၢ်ဆါဂ့ၢ်မ့ၢ်နီၤ ဒီးအဝဲသ့ၣ်န့ၣ်နီၤ ထိၣ်ဒွးကွၢ်ဝဲဒၣ်နီၤ လၢဟီၣ်ခိၣ်ဒီဘ့ၣ်န့ၣ်နီၤ COVID-19 အဝဲန့ၣ် အခီၣ်ထံးန့ၣ်မ့ၢ်နီၤ အဝဲသ့ၣ်ဒွးကွၢ်န့ၣ်မ့ၢ်နီၤ တုၤဝဲဒၣ်လၢလါ January န့ၣ်နီၤ COVID-19 အဝဲန့ၣ် death toll မ့ၢ်နီၤ ကထီၣ်ဝဲဒၣ် လါ January လၢ 2021 မ့ၢ်နီၤ ကထီၣ်ဘးဝဲဒၣ်လၢခံကကွဲၢ်ဘျဲၣ်ထဲန့ၣ်ညါမ့ၢ်နီၤ ခံကကွဲၢ်ဘျဲၣ်မ့ၢ်နီၤ အဃိသတးန့ၣ်နီၤ တၢ်ဆါတခါအံၤန့ၣ်နီၤ လီၤဂာ်လၢတလီၤမၢ်ဒံးဘၣ်ဒီး ခဲအံၤန့ၣ် ပှၤနီၢ်နီၢ်န့ၣ် ပျံၤဒိၣ်ဝဲဒၣ်လၢ ခီဖျိလၢတၢ်ဂၢၢ်ခါန့ၣ် ဟဲဘူးထီၣ်လံမ့ၢ်ဧါ ဒီးဒ်ညီနုၢ်အသိးန့ၣ်နီၤ မူခိၣ်ကလံၤသီၣ်ဂီၤမ့ၢ်ဆီတလဲသးန့ၣ်နီၤ တၢ်ဆူးတၢ်ဆါအဝဲန့ၣ် အသီဟဲမ့ၢ်ဧါ အသီစံးတၢ်န့ၣ် ဒ်သိးတၢ်မ့ၢ်ဂၢၢ်ထီၣ်န့ၣ် ညီနုၢ်ဘၣ်ဘၣ်န့ၣ် တၢ်ဘၣ်တမုာ်ခိၣ်ဆါမ့ၢ်ဧါနီၤ နးဒ့ဘံဧါနီၤ နးဒ့ ခိၣ်သၣ်ခံဆါနီၤ တၢ်ခုၣ်ဘၣ်ဒ်န့ၣ်သ့ၣ်နီၤ လီၤဆီဒၣ်တၢ်နမ့ၢ်အိၣ်ဝဲဒၣ်လၢအဝဲန့ၣ် ဒ်သိး state လၢ တၢ်ဂၢၢ်အလီၢ်သ့ၣ်နီၤ တၢ်ဂၢၢ်လီၤမ့ၢ်ဘၣ်န့ၣ် တၢ်ချံၣ်ဒိၣ်မးနီၤ ဒီးအဝဲန့ၣ်ပှၤဘၣ်ဝဲဒၣ် flu နီၤ တၢ်ဘၣ်တမုာ်တၢ်ဆါန့ၣ် ပှၤသံအါမးစ့ၢ်ကီးလီၤနီၤ ဒီးနမ့ၢ်ကွၢ်ဒၣ် COVID-19 တၢ်ဆါဃၢ်န့ၣ်နီၤ အတၢ်ပနီၣ်န့ၣ်လီၤဂာ်ကဒီးလၢ flu မ့ၢ်နီၤ အဃိသတးန့ၣ် ခဲခဲအံၤန့ၣ် ပကၠိဖိသၣ်ကၠိလၢပအိၣ်လီၢ်ကဝီၤန့ၣ် ကအိးထီၣ်ဘၣ်ဆၣ်ဒီး ယထံၣ်ဒီးလၢယသကိးလၢအမၤတၢ်လၢကၠိတဂၤဒီး အဝဲတဲဝဲဒၣ်နီၤ ဘၣ်သ့ၣ်သ့ၣ်န့ၣ် လၢ December န့ၣ် ကၠိကပ့ၤမ့ၢ်နီၤ အတဲဝဲဒၣ်ဘၣ်မနုၤဃိလဲၣ် တၢ်ဆါတခါအံၤဒီး တၢ်ဆါတခါအံၤန့ၣ် အ early ဒီးမ့ၢ်ဃၣ်ဃုာ်ကဒီးလၢတၢ်ဘၣ်တမုာ်တၢ်ဆါန့ၣ် ကနးဒိၣ်ထီၣ်မ့ၢ်နီၤ အဃိသတးန့ၣ် ကမၤသးဒ်လဲၣ်အီၤဒ်တသ့ၣ်ညါဘၣ်မ့ၢ်နီၤ မ့မ့ၢ်ဝဲဒၣ်လၢကီၢ် Iran နီၤ Iran အီၤဒ်န့ၣ်နီၤ အဝဲသ့ၣ် အပဒိၣ်အီၤဒ်န့ၣ် တဲဒၣ်လၢခဲက့ၤအိးထီၣ်က့ၤကၠိလီၤမ့ၢ်နီၤ အဝဲ ပှၤကၠိဖိန့ၣ် ကအိၣ်ဝဲဒၣ်လၢအကကွဲၢ်ညါမ့ၢ်နီၤ ဒီးတဲဝဲဒၣ်မ့ၢ်နီၤ လၢတၢ်ဆါတခါအံၤအဃိမ့ၢ်နီၤ တၢ်ဆါတခါအံၤအဃိန့ၣ် ပပတုာ်ဝဲဒၣ်ပဖိပလံၤတဖၣ်တၢ်ကူၣ်ဘၣ်ကူၣ်သ့တသ့ဘၣ်မ့ၢ်နီၤ တဲဝဲဒၣ်လၢပကဘၣ်ဆဲးလဲၤလီၤအဃိသတးန့ၣ်နီၤ တဲဝဲဒၣ်လၢအဝဲသ့ၣ်န့ၣ် ကဆဲးအိးထီၣ်ဝဲဒၣ် ကဆဲးအိးထီၣ်ဂ့ၤဝဲဒၣ်ကၠိမ့ၢ်နီၤ ဒီးလၢ Iran န့ၣ် မ့ၢ်စ့ၢ်ကီးထံကီၢ်တဘ့ၣ်လၢ ကွၢ်ဆၢၣ်မဲာ်ဘၣ်ဝဲဒၣ်တၢ်ဆူးတၢ်ဆါ ဃၣ်တခါအံၤ နးနးကျံၤကျံၤနီၤ လၢတၢ်ဆါလီၤသီသီန့ၣ်နီၤ လၢတရူးကီၢ်အမဲာ်ညါန့ၣ် ခံဘ့ၣ်တဘ့ၣ်န့ၣ် Italy မ့ၢ်ဧါ ကီၢ် Italy ကွၢ်ဆၢၣ်မဲာ်ဘၣ်ဝဲနးနးကျံၤကျံၤ ဒီးဖဲန့ၣ်န့ၣ်နီၤ ကီၢ် Iran စ့ၢ်ကီးကွၢ်ဆၢၣ်မဲာ်ဘၣ်ဝဲနီၤ Iran န့ၣ်နီၤ ပှၤသံန့ၣ်နီၤ အိၣ်ဝဲဒၣ်လၢ ခံကလီၢ်ခံကလးဘျဲၣ်ညါနီၤ ခံကလီၢ်ခံကလးဘျဲၣ်နီၤ ဒီး cases လၢအဝဲန့ၣ် cases တဖၣ်န့ၣ် အိၣ်ဝဲဒၣ် 3 ကလီၤ 8 ကလး 2772 ဘျဲၣ်မ့ၢ်နီၤ. ဒီးနမ့ၢ်တဲလၢအဝဲန့ၣ် case အိၣ်လၢအကလီၤလီၤ, ထံကီၢ်တနီၤနီၤအိၣ်လၢအကကွဲၢ်အီၤဒ်န့ၣ် ပတဲလၢအဝဲ case အါဒီးပှၤသံနီၣ်ဂံၢ်အါန့ၣ် နဘၣ်ကွၢ်စ့ၢ်ကီးဝဲဒၣ်လၢထံကီၢ်အနီၣ်ဂံၢ်ဖီခိၣ်မ့ၢ်ဧါနီၤ. ဒ်သိးနကွၢ်စၢ်ဝဲ ကီၢ် Brazil အဆံးဆံးဖိတဘ့ၣ်န့ၣ်နီၤ, ပှၤသံညါလၢအကလီၤန့ၣ် ပှၤသံညါလၢအကလးန့ၣ် အဝဲန့ၣ်မ့ၢ်ဝဲဒၣ် ပတဲတၢ်လဲၣ် အဘၣ်နးဖးနးညါမ့ၢ်နီၤ. အဃိသတးန့ၣ် နမ့ၢ်ကွၢ်ဒၣ်အမဲရကၤအီၤဒ်န့ၣ်နီၤ, နမ့ၢ်တဲဝဲဒၣ်လၢ ကီၢ်အမဲရကၤန့ၣ် ထံဖိကီၢ်ဖိနီၣ်ဂံၢ်စှၤဒိၣ်န့ၢ်ဒံးကီၢ်လၤသူကီၢ်ဒံးအနီၢ်ကီၢ်န့ၣ်နီၤ, စှၤဒိၣ်န့ၢ်ဒံး ထံဖိကီၢ်ဖိန့ၣ် အိၣ်လၢအကကွဲၢ်ကီၢ်လၤသူကီၢ်န့ၣ် ထံဖိကီၢ်ဖိနီၣ်ဂံၢ်အိၣ်လၢအကဘီမ့ၢ်နီၤ. အဃိသတးန့ၣ် ကီၢ်အမဲရကၤန့ၣ် ဘၣ်ဃးလၢ COVID-19 တၢ်ဆါန့ၣ် အဝဲသ့ၣ်ကၢၤဃာ်တနံၣ်တညီဘၣ်. ဘၣ်မနုၤဃိလဲၣ် အမဲရကၤန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် တဃူတဖိးဘၣ်မ့ၢ်နီၤ. လၢအဝဲန့ၣ်ထံရူၢ်ကီၢ်သဲး အဝဲန့ၣ်ကရၢအဖီခိၣ်န့ၣ် ထံဖိကီၢ်ဖိန့ၣ် နီၤဖးလိာ်သးခံဖုနီၤ. ထံဖိကီၢ်ဖိအဝဲတဖုန့ၣ်နီၤ ပိာ်ဝဲဒၣ်ခိၣ်နၢ်လၢအဝဲတဂၤလၢတဆီၣ်ထွဲဝဲဒၣ် ဒ်သိး တၢ်သူဝဲဒၣ် mask သ့ၣ်တဖၣ်မ့ၢ်ဂ့ၤ ဒီးအဝဲန့ၣ် ပတဲတၢ်လဲၣ် တၢ်ကဘၣ်ပာ်တၢ်ဒ့စၢၤမ့ၢ်ဂ့ၤဘၣ်. ဒီးမ့မ့ၢ်လၢအဝဲတဖုန့ၣ်အီၤဒ်န့ၣ် ဆီၣ်ထွဲဝဲဒၣ်ခိၣ်နၢ်လၢအဟ့ၣ်ဂံၢ်ဘါလၢကဘၣ်သူ mask သ့ၣ်မတၤသ့ၣ်နီၤ. ဒီးပှၤခံဖုန့ၣ်နီၤ တဲအါလိာ်သးလၢ အဝဲန့ၣ် တၢ်ဂ့ၢ်တခါန့ၣ်နီၤ. အဃိသတးန့ၣ် နမ့ၢ်ကွၢ်န့ၣ်နီၤ နမ့ၢ်လူၤပိာ်မၤထွဲတၢ်ဘျၢနာ်က့ ပှၤအဝဲတဖုမ့ၢ်တမၤပိာ်ထွဲတၢ်ဘျၢဒီး အဝဲန့ၣ်အခီပညီတအိၣ်ဘၣ်မ့ၢ်နီၤ. အဃိသတးန့ၣ် တဘျီတခီၣ်အံၤ ဆိကမိၣ်ကလၤဝါတဖၣ်အံၤန့ၣ် ဖးပျုၤညါမ့ၢ်နီၤ. ဘၣ်မနုၤဃိလဲၣ် တၢ်အရ့ဒိၣ်လၢသးသမူအဂီၢ်ဒီး နကဘၣ်တၢ်ဝဲဒၣ် mask ဖိန့ၣ် အဝဲသ့ၣ်တၢ်တကဲဘၣ်မ့ၢ်နီၤ. အဝဲသ့ၣ်ထံၣ်ဝဲဒၣ်လၢ အကဲဝဲဒၣ်မၤဘၣ်ဒိအတၢ်ခွဲးတၢ်ယာ် အဝဲသ့ၣ်ထံၣ်ဝဲဒၣ်လၢ ပဒိၣ်န့ၣ်ထုးထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢလၢကဖီၣ်ဃံးအဝဲသ့ၣ်နီၤ. နမ့ၢ်ကွၢ်လၢအဝဲန့ၣ် Asia ထံကီၢ်သ့ၣ်တဖၣ်န့ၣ်နီၤ ကၢၤဃာ်ဝဲဒၣ်တၢ်ဆူးတၢ်ဆါတခါအံၤဖးန့ၣ်ညါနီၤ. လီၤဆီဒၣ်တၢ် Taiwan လၢအအိၣ်ဘူးကတၢၢ်ဒီးကီၢ်မိၢ်ပှၢ်တရူးန့ၣ်နီၤ ယတကွၢ်ဘၣ်ဖးယံာ်လံနာ်က့လၢအဝဲန့ၣ် တၢ်ဆူးတၢ်ဆါရၤလီၤသးပှၤသံဂီၢ်မုၢ်ဂီၢ်ပၤန့ၣ် Taiwan န့ၣ် case န့ၣ် ကိးလီၤတ case ခံ case နီၤ. ဒီးပှၤသံန့ၣ် မ့ၢ်တအိၣ်နီတဂၤဘၣ်မ့ၢ်နီၤ. အဃိသတးန့ၣ် တၢ်ဆဲးတၢ်လၤန့ၣ် လီၤဆီမ့ၢ်နီၤ. ဘၣ်မနုၤဃိလဲၣ် ပဝဲကီၢ်မုၢ်ထီၣ်တၢ်ဆဲးတၢ်လၤန့ၣ်နီၤ ပနာ်ဝဲဒၣ်လၢပှၤကိးဂၤဒဲးန့ၣ် ကဘၣ်မၤစၢၤလိာ်သး လၢပှၤကိးဂၤဒဲးတၢ်အိၣ်ဆူၣ်အိၣ်ချ့အဂီၢ်. မ့မ့ၢ်ဒၣ် ကီၢ်မုၢ်နုာ်န့ၣ် အဝဲသ့ၣ်နာ်ဝဲဒၣ်လၢ individualism နီၤ. Individualism စံးတၢ်န့ၣ် နၤဆၢထၢၣ်လၢယခီ ယၤဆၢထၢၣ်လၢခီ နမၤနတၢ် ယမၤယတၢ်လီၤ. ယကစၢ်ဒီးယ freedom ယကစၢ်ဒီးယ right လီၤမ့ၢ်နီၤ. အဃိသတးန့ၣ် တၢ်ဝဲန့ၣ် တဘျီတခီၣ်ကဲထီၣ်တၢ်ဂ့ၢ်ကီမ့ၢ်နီၤ. ထံဖိကီၢ်ဖိသ့ၣ်တဖၣ်န့ၣ် နတဲဘၣ်ကီမးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်အဒိတခါနီၤ. အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အဝဲန့ၣ်တနီၤလၢအဘၣ်ဃးဝဲဒၣ်လၢ COVID-19 တၢ်ဆူးတၢ်ဆါအဂ့ၢ်အကျိၤနီၤ. ဒီးခဲအံၤန့ၣ် ပက break ဝဲဒၣ် really quick ဘျီဒ်န့ၣ် တၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်အဝဲန့ၣ် ကဘီလီၢ်ဘျၢနီၤ, ကဘီ ချံဖိကဘီဖိလီၢ်ဘျၢလၢအဝဲန့ၣ် Texas အဂ့ၢ်မ့ၢ်နီၤ. တနံၤညါအဝဲသ့ၣ် parade ဝဲဒၣ်လၢကဆီၣ်ထွဲဒၣ်ကီၢ်ခိၣ် Donald Trump မ့ၢ်နီၤ. ဒီးကဘီလီၢ်ဘျၢအဂ့ၢ်အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. ဒီးသုမ့ၢ်ကဲပှၤသီန့ၣ် သးပ့ၤနီၣ် subscribe ဒံးနီၤ, ဟ့ၣ်ယၤ thumbs up ဒီးကွဲးလီၤ comment နီၤ. Subscriber န့ၣ် ထီၣ်ဘးဝဲဒၣ်လၢ 8900 ဘျဲၣ်လံမ့ၢ်နီၤ. အဃိသတးန့ၣ် တနံၤညါအံၤတချုးကတၢၢ်န့ၣ် ပကမၤစၢၤဝဲထီၣ်ဘးလၢ 10000 ကန့ၢ်က့ၤဧါမ့ၢ်နီၤ. Okay, အဃိသတးန့ၣ် ခဲအံၤန့ၣ် ယက break ဘျီန့ၣ် ယက live က့ၤကဒီးတၢ်ကစီၣ်ဆူညါတခါမ့ၢ်နီၤ.